ဂီၤနံၤဟါနၤလၢအဂ့ၤ ဒီပုၢ်ဝဲၢ်မိၢ်ပၢ်သးသမါခဲလၢာ်သ့ၣ်, ဒ်သ့ၣ်ညါသုတၢ်ကစီၣ်ခံခါ, တၢ်တခါန့ၣ် ပူၤတ့ၢ် ဒီး ဝံဘၣ်ဘၣ်, ဝံဘၣ်ကိးလၢဘၣ်ဘၣ်လီၤမး, ဝံအပှၤလၢအဟီဆိတၢ်တဂၤမး, ပှၤတဂၤမ့ၢ်တထံၣ်တၢ်ဘၣ်, နဟီတၢ်န့ၣ်ဘၣ်တဘျုးခါညါမး, အဝဲဟီဝဲဒၣ် ပူၤတ့ၢ်န့ၣ်ဒ်လဲၣ်တဲဒၣ်, ပူၤတ့ၢ်န့ၣ် အဝဲကကဲထီၣ်ဝဲဒၣ် ဟီၣ်ခိၣ်ဒီဘ့ၣ်စီၤပၤတဘျီလီၤ, တဲဒၣ်ဟီၣ်ခိၣ်ဒီဘ့ၣ်စီၤပၤတဘျီ, န့ၣ်ဟီဝဲဒၣ်ကန့ၣ်မး. အဃိသတးဒီး ပူၤတ့ၢ်ခဲန့ၣ် ထံၣ်အဝဲဟး ဒုးအဲၣ်ဒိးဟံးန့ၢ်ထံဟံးန့ၢ်ကီၢ်ခဲလၢာ်ခဲဆ့မ့ၢ် အဝဲ တၢ်ဒ်အဟီဝဲသိးမ့ၢ်ကဘၣ်တဘၣ်ဒီးပသ့ၣ်ညါဘၣ်မးနီၤ. အဃိသတးအဝဲယနာ်လၢပူၤတ့ၢ်န့ၣ် အဝဲနာ်ဝဲအဃိသတးဒီး အဝဲကျဲးစၢးမၤဝဲ တၢ်လၢအအဲၣ်ဒိးမၤဝဲလီၤနီၤ, ဆိကမိၣ်ဒုး ဒီးခဲန့ၣ် အဝဲမ့ၢ်ဟးဒုးဝဲဒၣ်ကီၢ်မ့ၢ်ဂ့ၤနီၤ, ဒုးဝဲဒၣ်ကီၢ်တဖဲလဲၣ်ဖဲလဲၣ်န့ၣ် သ့ၣ်ညါလၢ အဝဲပှၤမ့ၢ်သူအဂံၢ်ဘါခဲလၢာ်ခဲဆ့န့ၣ် အဝဲဒ်ဖုသးပှၢ်မဲာ်ဘျီၣ်တဂၤအံၤ ဟီအသိးန့ၣ်ဒီး အဝဲနာ်ဝဲလၢမုၢ်တနံၤကပၢဘၣ်ဟီၣ်ခိၣ်ဒီဘ့ၣ်ဒီး ခီပညီကကဲဝဲဒၣ်ဟီၣ်ခိၣ်စီၤပၤမး, အဝဲနာ်ဝဲဒ်န့ၣ်အဃိသတးဒီး ဂုာ်ကျဲးစၢးဝဲလီၤ. အဝဲမ့ၢ်တၢ်တခါလၢ တၢ်ကစီၣ်ပာ်ဖျါလၢအဝဲ ကီၢ်လၤတၢ်ကစီၣ်လီၤနီၤ. ယဟံးန့ၢ်လၢကီၢ်လၤတၢ်ကစီၣ်ဒီးယပာ်ဖျါထီၣ် ဒီးအဝဲဘၣ်ဃးလၢ အဝဲဖုသးပှၢ်မ့ၢ်တထံၣ်ဘၣ်ဂ့ၤ ဟီတၢ်န့ၣ်မး, ဟီတၢ်ဒီးအဝဲသံလံမး, သံလံ, ခါန့ၣ်အိၣ် 86 နံၣ်မး, သံလံခဲအံၤန့ၣ် အဝဲတအိၣ်လၢၤဘၣ်နာ်က့ဒီးဟီတ့ၢ်ဝဲဒ်န့ၣ်အဃိန့ၣ်မး. ဒီးတၢ်ဂ့ၢ်ခံခါတခါနီၤ, ယဟံးန့ၢ်တၢ်ကစီၣ်လၢကီၢ်လၤတၢ်ကစီၣ်တတီၤမ့ၢ်ဟံးန့ၢ်ဖဲလၢယသးပ့ၤနီၣ်ဘၣ်, ဒီးတဲဝဲဒၣ်လၢ သမ္မတ ပူၤတ့ၢ်န့ၣ် ခဲအံၤန့ၣ် အဝဲဘၣ်န့ၢ် cancer, အဝဲကူစါသးလၢ cancer မး. အဃိဒီးတၢ်လၢကဘၣ်ဒုး ကရဲၣ်ကျဲၤဝဲဒၣ်တၢ်ဒုးလၢ ကဒုးဒၣ် Ukraine ခဲအံၤန့ၣ် အဝဲဟ့ၣ်လီၤဃာ်ဝဲဒၣ်မူဒါလၢ အပ့ၤဆှါခိၣ်တဂၤ, ပ့ၤဆှါခိၣ်န့ၣ် ယကိးမံၤတဘၣ်ဘၣ်, ယတိၢ်မံၤတန့ၢ်ဘၣ်မး, ဒီးဟ့ၣ်လၢပ့ၤဆှါခိၣ်တဂၤ ဒီးလၢကရဲၣ်ကျဲၤပာ်စၢၤဝဲတၢ်ဒုးတၢ်ယၤခဲအံၤ လၢအဝဲလဲၤကူစါဝဲဒၣ် အဝဲအ cancer တၢ်ဆါအဆၢကတီၢ်အံၤန့ၣ်မးနီၤ. အဝဲမ့ၢ်ဒၣ်တၢ်ခံခါတခါ, အဃိသတးဒီးပတသ့ၣ်ညါမး ခီဖျိလၢ အဝဲတၢ်ဆူးတၢ်ဆါလၢမ့ၢ် cancer မ့ၢ်မံၤဟူက့ၤဒီး အဃိမံၤဟူက့ၤန့ၣ်မ့ၢ်အဝဲပှၤမူယံာ်တယံာ်သ့ၣ်ညါမး ခီဖျိလၢ အကျိၣ်စ့တီၢ်ယါဒီးမ့ၢ်မူကယံာ်သ့ၣ်သ့ၣ်ညါဘၣ်နီၤန့ၣ်ခါဒီး ခီပညီ ကူစါသးဒီးတၢ်လၢ cancer တၢ်နီၤနီၤပှၤကူန့ၢ်မး, ပှၤမ့ၢ်သ့ၣ်ညါဆိပှၤကူန့ၢ်မး, မ့ၢ်တသ့ၣ်ညါဆိဘၣ်ဒီးကူတန့ၢ်ဘၣ်. အဃိသတးအဝဲ ယဆိကမိၣ်လၢ သမ္မတပူၤတ့ၢ်အီၤဒီး အကဲဝဲဒၣ်လၢပှၤဒိၣ်ကျိၣ်ဒိၣ်စ့, ကဲပှၤခိၣ်ပှၤနၢ်, ပှၤသုးပှၤဘၣ်အဃိသတး ယဆိကမိၣ်လၢကူဝဲကန့ၢ်လီၤ. ဘၣ်မနုၤလဲၣ် ဖုသးပှၢ်မဲာ်တထံၣ်ဂၤဟီလၢ အဝဲကကဲထီၣ်ဝဲဒၣ်ဟီၣ်ခိၣ်စီၤပၤအဃိန့ၣ် အဝဲယဆိကမိၣ်လၢမ့ၢ်အကူဝဲကဘျါလီၤနီၤ. ဝံၤလီၤဒီးအဂၤတမံၤဟီဒီး ပကတဲလၢ ပကသိသးသကိးဒီးပဲာ်ထံနီၤဖးသကိးကွၢ်မးနီၤ. ဘၣ်မနုၤဃိလဲၣ် အဝဲတၢ်ကစီၣ်ဒုးဟဲဝဲကန့ၣ် လၢတဲဖုသးပှၢ်မဲာ်တထံၣ်ဘၣ်န့ၣ် ဟီလၢအဝဲကကဲထီၣ်ဝဲဒၣ် အဝဲဟီၣ်ခိၣ်စီၤပၤ မုၢ်တနံၤကဲထီၣ်ဟီၣ်ခိၣ်စီၤပၤလီၤနီၤ. အဃိသတးဒီးပကွၢ်က့ၤလၢ ခီပညီတၢ်ပသိသးလၢတၢ်ဂ့ၢ်ကဲထီၣ်သးဒ်မ့ၢ်ကဲသ့သ့နီၤ, ကဲသ့တသ့ဒီးပကွၢ်ပသိသးလီၤမး. ဘၣ်မနုၤလဲၣ် ဟီၣ်ခိၣ်ဒီဘ့ၣ်တၢ်ပှၤလၢ နစိနကမီၤပှၤလၢ အတီၢ်ဒိၣ်တုာ် ပတဲလၢတၢ်စိမီၤတုာ်န့ၣ် အိၣ်ဒီဒူၣ်အဃိန့ၣ် အဝဲဒၣ်လၢအမဲရကၤသ့ၣ် UK သ့ၣ် French ဒီး Germany အိၣ်ခဲလၢာ်ခဲဆ့လီၤမးတၢ်ကျါန့ၣ်. အဃိဒီးမ့ၢ်ဒၣ်ယပာ်လီၤဒုးသ့ၣ်ညါသု ဒုးသ့ၣ်ညါသုဒ်သိးဒီးသုကသိသးဒီးဆိကမိၣ်ကွၢ်လီၤမးနီၤ. ဘၣ်မနုၤလဲၣ်တၢ်ကစီၣ်ဒ်အံၤန့ၣ် အဝဲလၢကီၢ်လၤကျိာ်ဒီးကွဲးလီၤဝဲမး အဃိသတးဒီးလၢပှၤကညီကျိာ် ပယီၤကျိာ်တဖျါဘၣ်အဃိသတးဒီး ယအဲၣ်ဒိးဒုးသ့ၣ်ညါဝဲပပှၤကညီဖိသ့ၣ်တဖၣ်လၢ တၢ်အိၣ်သးဒ်အံၤတကလုာ်န့ၣ် ခီပညီဝံဒ်အံၤတကလုာ်မ့ၢ်မုၢ်ဆါတနံၤမ့ၢ်အိၣ်က့ၤဧါ, ခီပညီကဲထီၣ်လိၣ်ထီၣ်သ့က့ၤဧါဒီး ပကကွၢ်သနီၤ ပကွၢ်သကိးဒီးသိသးသကိးသကိးနီၤ. မ့ၢ်တၢ်ဘျုးတၢ်ဖှိၣ်ဖးဒိၣ်ခါဒီးဒိကနၣ်ဘၣ်ဒီးဂံၢ်ဘါစ့ၢ်ကီးယၤတက့ၢ်. တၢ်ဘျုးဒိၣ်မးနီၤ. တၢ်ဘျုးကိးဂၤဒဲး မ်ယွၤဆိၣ်ဂ့ၤသုတက့ၢ်.